ဂီၤလၢအဂ့ၤ ထံဖိသကိးဖိ ဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ ဒီပုၢ်ဒီဝဲၢ်သ့ၣ်, တဂီၤညါယဟံးန့ၢ်တၢ်ကစီၣ်လၢ KIC အတၢ်ကစီၣ်တခါ အဝဲကွဲးလီၤတၢ်ကစီၣ်တခါလၢမဟါတနံၤလံ. တၢ်ကစီၣ်တခါအံၤန့ၣ် ကွဲးဝဲအခိၣ်တီတဲဝဲဒၣ် 5 နံၣ်ဘျဲၣ်အတီၢ်ပူၤ BGF သုးရ့ၣ် အါထီၣ်အဘ့ၣ် 50 ဘျဲၣ်အဂ့ၢ် ပှၤဘၣ်မူဘၣ်ဒါစံးဝဲ အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ တဲဝဲဒၣ်လၢတၢ်ဆၢကတီၢ် 5 နံၣ်ဘျဲၣ်အတီၢ်ပူၤအံၤန့ၣ် BGF အသုးရ့ၣ် ဟဲအါထီၣ်ဝဲဒၣ်အဘ့ၣ် 50 ဘျဲၣ်ညါ, အဝဲန့ၣ်ဒီးပှၤလၢအဘၣ်မူဘၣ်ဒါလၢ BGF တကပၤပာ်ဖျါထီၣ်ဝဲ, ဒ်သိးဒီးပသ့ၣ်ညါအသိးန့ၣ် လၢအပူၤကွံာ်န့ၣ် ဘၣ်ယၤအတၢ်န့ၣ်အိၣ် 10 ပှဲၤဘ့ၣ်လဲၣ် 13 ဧါ 14 ရ့ၣ်ဧါ ထဲန့ၣ်လီၤ. အဃိသတးဒီးန့ၣ် အတၢ်န့ၣ်လၢ 5 နံၣ်ဘျဲၣ်အတီၢ်ပူၤန့ၣ် အါထီၣ်အဘ့ၣ် 50 ညါန့ၣ် မ့မ့ၢ်လၢယိၤတၢ်ကတိၤတဲဝဲဒၣ် เป็นการเติบโตที่ก้าวกระโดด မ့ၢ်တၢ်ဒိၣ်ထီၣ် လဲၤထီၣ်တခါလၢ တမ့ၢ်လၢခါထီၣ်ခီၣ်တၢ်လဲၤထီၣ်လဲၤထီဘၣ် တၢ်န့ၣ်လၢဖု ဖုထီၣ်အပတီၢ်ညါ အခီပညီဒိၣ်ထီၣ်လဲၤထီၣ်ချ့မးန့ၣ်လီၤ. ကီဒိၣ်မးလၢပကမၤဒ်သိး အသုဝဲသ့ၣ်တဖၣ် ပတဲညီလိၤလိၤလီၤ. တၢ်တခါဒုးပဘၣ်အၢၣ်လီၤလီၤ အသုဝဲသ့ၣ်တဖၣ်မၤဝဲဒၣ်သ့. ဝံၤဘျီန့ၣ်ဒီးတၢ်ကစီၣ်တခါကွဲးဝဲဒၣ်လါအီကူး 18 သီ 2025 နံၣ်န့ၣ် ဖဲမဟါတနံၤနီၤ တၢ်ကစီၣ်ခိၣ်တီဖီလာ်တဲဝဲဒၣ် ကညီသုးခိးကီၢ်ဆၢ BGF KNA ဖီၣ်စုကဝဲၤတၢ်ကရၢကရိအံၤ အပူၤကွံာ်သုးရ့ၣ် မ့ၢ်အိၣ် 13 ရ့ၣ်ဘၣ်ဆၣ် လၢ 5 နံၣ်ဘျဲၣ်အတီၢ်ပူၤ မၤအါထီၣ်ဝဲသုးရ့ၣ်အဘ့ၣ် 50 ဘျဲၣ်အဂ့ၢ်န့ၣ် သုးဟီၣ်ကဝီၤခံ အခိၣ်သုးခိၣ်ကျၢၢ်ဖိ စီၤတ့ၤဝ့ စံးဝဲအသိးသ့ၣ်ညါဘၣ်န့ၣ်လီၤ. မ့မ့ၢ်လၢတၢ်ဂ့ၢ်တၢ်ကျိၤကကါအံၤန့ၣ်ဒုး ကဘၣ်မ့ၢ်လၢသုးခိၣ်တ့ၤဝ့လီၤ. ခီဖျိလၢအဝဲလီၤ မ့ၢ်တဲလိၤလိၤ ပသ့ၣ်ညါဘၣ် BGF အတၢ်ဟူးတၢ်ဂဲၤ အဃိသတးဒီး အဝဲမ့ၢ်တပာ်ဖျါဘၣ်န့ၣ် မတၤမးတသ့ၣ်ညါဘၣ်. BGF မ့ၢ်တၢ်ကရၢကရိဖးဒိၣ်တဖုညါ လၢအတၢ်ဟူးတၢ်ဂဲၤန့ၣ် ပတသ့ၣ်ညါကြီကြီဘၣ်. အဃိသတးဒီးန့ၣ်ဒီး ပနၢ်ဟူဘၣ်ဘျီပှၤတဲအီၤဂ့ၢ်လၢန့ၣ်တမျိုးလၢအံၤတမျိုး မ့မ့ၢ်တုၤလဲၣ် တမ့ၢ်တုၤလဲၣ် ပတဲတဘၣ်ဘၣ်နီၤ ခီဖျိလၢ တၢ်ခီၣ်ဆၢတၢ်ပာ်ဖျါလၢအသုဝဲသ့ၣ်တဖၣ်တအိၣ်ဘၣ် ဘၣ်ဆၣ်နာ်က့ဒီးတခီညါအံၤဒီး ပစံးဘျုးဘၣ် သုးခိၣ်တ့ၤဝ့ဒိၣ်မး လၢအဝဲတၢ်ဟဲပာ်ဖျါထီၣ်အသိးန့ၣ်ဒီး ပသ့ၣ်ညါဘၣ်လၢ BGF သ့ၣ်တဖၣ်တၢ်ဟူးတၢ်ဂဲၤန့ၣ်လီၤ. ကွဲးကဒီးဝဲတဲဝဲဒၣ်စးထီၣ် 2010 လၢ DKBA တဆီ အိၣ်ဆၢထၢၣ်က့ၤဝဲဒ် BGF အသိးအခါန့ၣ် သုးရ့ၣ်အိၣ်ဒၣ် 13 ရ့ၣ်လီၤ. ဒီးဘၣ်ဆၣ်လၢတၢ်အိၣ်သးအကလုာ်ကလုာ်အဖီခိၣ် စးထီၣ်ဖဲ 2020 နံၣ်တုၤလၢခဲအံၤ 5 နံၣ်ဘျဲၣ်အတီၢ်ပူၤန့ၣ် တၢ်မၤအါထီၣ်ဝဲသုးရ့ၣ် အိၣ် သုးရ့ၣ် 51 ရ့ၣ်ဘ့ၣ် 51 ဘ့ၣ်ညါအဃိခဲအံၤ သုးရ့ၣ်ပာ်ဖှိၣ်ခဲလၢာ်အိၣ်ဝဲ 64 ရ့ၣ် ဒီးသုးဂံၢ်ဘါအိၣ်အဂၤ 200,000 ဘျဲၣ်ဒ်အံၤလီၤအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ပှၤတဂၤဧၢ, တၢ်တခါအံၤ ယဆိကမိၣ်သးခဲလၢာ်န့ၣ် အတၢ်န့ၣ် 50 ဘျဲၣ်ခီမ့ၢ်ဝဲလဲၣ် တၢ်ထဲတနံၣ်ညါအံၤ ထဲအဝံသးစူၤထဲလၢတၢ် 5 နံၣ် အတီၢ် အတဲဝဲဒၣ် 5 နံၣ်ဘျဲၣ် မ့ၢ် 2020 ဒီး 5 နံၣ်ဘၣ်တပှဲၤနီၢ်ဆိဒံးဘၣ်, 5 နံၣ်ကဘၣ်ပှဲၤလၢလါ December အဃိသတးဒီးအတၢ်အံၤန့ၣ် တၢ်ဆၢကတီၢ် 5 နံၣ်အတီၢ်ပူၤန့ၣ် မၤဝဲဒၣ်န့ၢ်အါထီၣ် 51 ရ့ၣ် ပာ်ဖှိၣ်ဒီးလၢအပူၤကွံာ် 13 ရ့ၣ် ခဲလၢာ်ကဲထီၣ် 64 ရ့ၣ် ပှၤတဂၤဧၢ, တၢ်တခါအံၤဒုး နပာ်ဆံးတသ့လၢၤဘၣ်နီၤ. အဝဲအံၤမ့ၢ်ဝဲဒၣ်ကညီပှၤစိာ်တၢ်စုကဝဲၤတဖု လၢတသီၣ်တသဲဘၣ် ဘၣ်ဆၣ်သနာ်က့ လဲၤထီၣ်လဲၤထီ ဒိၣ်ထီၣ်ရုရုလီၤ. ဒီးတၢ်လၢလီၤပာ်သူၣ်ပာ်သးတခါ တဲဝဲအသုးန့ၣ်အိၣ် 200,000 ဘျဲၣ်နၤဧၢ ပှၤတဂၤ, တမ့ၢ် 2000 ဘၣ်, တမ့ၢ် 3000 ဘၣ်, 200,000 ဘျဲၣ်တဲဝဲဒၣ်. ပှၤမ့မ့ၢ်တၢ်တမံၤတၢ်တလၢ်န့ၣ်ဒုး ပမ့ၢ်ကွၢ်ဒီးတရူးတၢ်ဂီၤမူဒုး ပကဘၣ်မၤယဲလီၤ ခါရဝါဖံယၤ ပကဘၣ်ဟ့ၣ်အသုဝဲသ့ၣ်တဖၣ်လၢတၢ်ယူးယီၣ်လီၤ. ဝံၤဘျီန့ၣ် ကွဲးကဒီးဝဲဆူမဲာ်ညါ တဲဝဲဘၣ်ဃးသုးရ့ၣ် ဒီးသုးနီၣ်ဂံၢ် ဟဲအါထီၣ်အဖီခိၣ်အံၤန့ၣ် BGF သုးဟီၣ်ကဝီၤခံအခိၣ် သုးခိၣ်ကျၢၢ်ဖိစီၤတ့ၤဝ့စံးဝဲလၢ ဖဲပှၤစးထီၣ်ဒုးအိၣ်ထီၣ် BGF ဖဲ 2010 အခါန့ၣ် BGF သုးရ့ၣ်န့ၣ် အိၣ် 13 ရ့ၣ် လၢခံပကဆီတလဲက့ၤဆူ KNA ဘျီန့ၣ် ပမၤအါထီၣ်ပသုးဂံၢ်ဘါအဃိ ခဲအံၤ ပသုးရ့ၣ်န့ၣ် အိၣ်ခဲလၢာ် 64 ရ့ၣ်မ့ၢ်နီၤ. မ့မ့ၢ်လၢသုးနီၣ်ဂံၢ်တုၤလၢတနံၣ်အံၤန့ၣ် အိၣ်ဝဲ 200,000 ဘျဲၣ်လံ. တၢ်အံၤတမ့ၢ်လၢတနံၣ်ဘျဲၣ်အတီၢ်ပူၤဘၣ်, ကန့ၢ်လၢ 5 နံၣ်ဘျဲၣ်လံအဂ့ၢ်န့ၣ် စံးဘၣ် KIC ကညီတၢ်ကစီၣ်န့ၣ်လီၤ. အဝဲအံၤ ပမ့ၢ်တဲလၢမုၢ်ဆ့ၣ်မုၢ်ဂီၤတၢ်ကတိၤ တၢ်လီၤဖး အခီပညီန့ၣ် လၢညါအိၣ်ဝဲဒၣ်လၢ KNU တုၤမ့ၢ်လၢအသုဝဲသ့ၣ်တဖၣ် ခွဲးဖးသးဘျီန့ၣ်ဒီး အတၢ်ခွဲးဖးသးအံၤ တမ့ၢ်လၢခွဲးဖးသးဝံၤဒီး ကဲထီၣ်က့ၤတၢ်ကရၢကရိလီၤဆံးလီၤစှၤ အမံၤတအိၣ်သၣ်တအိၣ်ဂံၢ်တအိၣ်ဘါတအိၣ်လၢၤဘၣ် တမ့ၢ်ဘၣ်. ပှၤတဂၤဧၢ တၢ်ခွဲးဖးသးတခါအံၤ လၢဒိၣ်ထီၣ်လဲၤထီရုၢ်ရုၢ်လီၤ. မ့မ့ၢ်လၢယိၤအတၢ်ကတိၤလၢပှၤအဲၣ်လီၤပှၤသးဝံၤလီၤ ပှၤလီၤဖးန့ၣ်ဒီး တဲဝဲဒၣ်လၢ เลิกกันให้อีกฝ่ายหนึ่งอิจฉา ကဘၣ်မ့ၢ်ကန့ၣ် လီၤဖး တမ့ၢ်လၢအဝဲတကပၤန့ၣ် ခိးကွၢ်ကၠူၣ်နၤအီၤ နၤအံၤနကလဲၤန့ၢ်ကလဲၣ် နကလီၤထွံလီၤယွၤဒၣ်တၢ်လီၤ တမ့ၢ်ကန့ၣ်ဘၣ်. လီၤဖးဒ်သိးဒီး ပှၤကကွၢ်ကဒါက့ၤပှၤလၢအီၤ ပှၤတဖုအံၤန့ၣ် တကဘုးမုၢ် အတၢ်န့ၣ်လဲၤထီၣ်လဲၤထီမုၢ် ကဘၣ်မ့ၢ်လၢတဲဝဲဒၣ်လီၤဖးဒ်သိးဒီးပှၤဂၤထံၣ်ပှၤဒီးက jealous ပှၤအဂီၢ်န့ၣ်လီၤ. အတၢ်တခါအံၤ ယကနၣ်ကနၣ်ဃီအမၤသးကန့ၣ်နၤဧၢ တၢ်တခါအံၤလီၤဆါမဲာ်လီၤဆါနၤလံပှၤတဂၤဧၢ ဝံၤဘျီန့ၣ် ကွဲးကဒီးဝဲဒၣ် ကကးအံၤ တဲဝဲဒၣ် ဒ်န့ၣ်အသိး လၢ BGF အတၢ်ဆၢထၢၣ်အနံၣ် 10 ဘျဲၣ်အတီၢ်ပူၤအံၤ ကီၢ်ပယီၤပဒိၣ်အတၢ်ပာ်ပနီၣ်အဝဲသ့ၣ် လၢတၢ်ကရၢကရိလီၢ်ခၢၣ်သးဘျၢၣ်ဒိၣ်ပူၤ လၢအဖိးသဲစးတအိၣ်ဘၣ်အဖီခိၣ် လၢကဖံးကမၤတၢ်အဂီၢ် တဒိးန့ၢ်ဘၣ်ဝဲတၢ်ခွဲးတၢ်ယာ်လၢလၢပှဲၤပှဲၤဘၣ်အဂ့ၢ်န့ၣ် သုးခိၣ်ကျၢၢ်ဖိ စီၤတ့ၤဝ့ စံးတ့ၢ်ဃာ် KIC ကညီတၢ်ကစီၣ်ဖဲအပူၤကွံာ်နွံအခါန့ၣ်လီၤ. တၢ်တခါန့ၣ်ဒုးယတဲဂုာ်ဘၣ်တံၤသကိးလံစ့ၢ်ကီး လၢသုးခိၣ်တ့ၤဝ့ အကစၢ်ပာ်ဖျါထီၣ်ဝဲဒၣ်လီၤ. ကဲ တၢ်တခါအံၤန့ၣ်ဒီး KIC ကွဲးကဒီးဝဲဒၣ်တဘျီဒီး ဒ်ကွဲးဝဲဒၣ်အသိးဒီး ယကဖးဂုာ်ကဒီးတံၤသကိးတဘျီကဒီး အဝဲကွဲးဖျါထီၣ်ဝဲဒၣ်သုးခိၣ်တ့ၤဝ့အတၢ်ကတိၤ တဲဝဲ ပဝဲ BGF အံၤ တမ့ၢ်လၢကီၢ်ပယီၤပဒိၣ်တပာ်ပနီၣ်ပှၤလၢအခၢၣ်သးဘျၢၣ်ဒိၣ်အပူၤဘၣ်. ခီဖျိလၢထံကီၢ်တၢ်အိၣ်သးအဃိ ဒ်သိးဖီၣ်စုကဝဲၤတဖုအံၤ သုတကဲထီၣ်တၢ်ဆူၣ်တၢ်မဲ တၢ်သုတထီဒါအဝဲသ့ၣ်အဂီၢ်တဂ့ၤန့ၣ် ဖူဘျ့ထီၣ်နခိၣ်ဒီသိဒံးန့ၣ်လီၤ. တမ့ၢ်လၢအအဲၣ်နၤအသးအိၣ်နၤဘၣ်. လဲၤသးဒ်သိးလၢသူအီၣ်နၤမ့ၢ်သ့န့ၣ် ကသူအီၣ်ဝဲလီၤ. အဝဲသ့ၣ်မ့ၢ်လိၣ်ဘၣ်နၤန့ၣ် တဲနၤလၢအဂ့ၤလီၤ. မ့ၢ်တလိၣ်ဘၣ်နၤလၢၤဘၣ်န့ၣ် အထး အအိးထီၣ်အလံာ်တၢ်သိၣ်တၢ်သီဖးလဲၢ်တဘ့ၣ်န့ၣ် တဲဝဲလၢ တၢ်လၢသုးန့ၣ် မၤမုၢ်ကျိၤဝဲၤကွာ်တန့ၢ်ဘၣ် မ့ၢ်အိးထီၣ်အလံာ်ဘျီ တၢ်သိၣ်တၢ်သီအိၣ်ဒီဒူၣ်လီၤ အဂ့ၢ်စံးဝဲန့ၣ်လီၤ. ဒီးမ့ၢ်လီၤ တၢ်လၢပယီၤန့ၣ်ဒုး ဒ်သိးဒီးယသ့ၣ်ညါအသိး အသးတတီဒီးပှၤကညီနီတဖုဘၣ်. တဲညီလိၤလိၤလီၤ တၢ်တခါအံၤန့ၣ် မ့ၢ်လၢကပာ်ပနီၣ်နၤ ပှၤလၢအဖိးသဲစးလၢဘျီၣ်ဒိၣ်ပူၤဒုး ယဆိကမိၣ်သးတညီဘၣ်. တညီဘၣ် ပှၤလၢအမၤသကိးတၢ်ဒီး ပှၤလၢအဂံၢ်ဘါဆူၣ်ဒ်သိးဒီးဝးဒ်သိးဒီးမတၤဒုးလဲၣ်ဘၣ်န့ၣ် ယဆိကမိၣ်သးတအိၣ်လၢသုဝဲသ့ၣ်တဖၣ်စရီပူၤနီၢ်ဆိဘၣ်. အဃိသတးဒီးန့ၣ်ဒီး တဘၣ်တၢ်နီတမံၤဘၣ်. ပဝဲဒၣ်ကဒဲကဒဲ ပဘၣ်အဲၣ်လီၤပသးလီၤ ယဆိကမိၣ်ကန့ၣ်မ့ၢ်နီၤ သုးခိၣ်. ဝံၤဘျီန့ၣ် ကွဲးကဒီးဝဲလၢ တၢ်သ့ၣ်တဖၣ်အံၤအဖီခိၣ် စးထီၣ်ဖဲအပူၤကွံာ် 2024 အခါ ဒ်သိးကအိၣ်ဆၢထၢၣ်လၢကစၢ်ဒၣ်ဝဲတၢ်ပၢတၢ်ပြးအံၤအဂီၢ် ဒီးဒီသဒၢလီၤက့ၤသးအဂီၢ် BGF တကပၤမၤအါထီၣ်ဝဲအသုးဂံၢ်ဘါ တဟံးတၢ်အီၣ်လၢလါလဲ လၢသုးမီၤစိရိၤအအိၣ်လၢၤဘၣ်. အမဲာ်ညါဂုာ်ကျဲးစၢးဆၢထၢၣ်က့ၤဝဲဒ်ကညီဒီကလုာ်သုးမုၢ်ဒိၣ် KNA အသိး ဘၣ်ဟဲအိၣ်ထီၣ်ဝဲဒ်အံၤအဂ့ၢ်သ့ၣ်ညါဘၣ်န့ၣ်လီၤ. အဝဲအံၤန့ၣ်ဒီးမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤ လၢအကဲထီၣ်အသးသ့ၣ်တဖၣ် အခီပညီန့ၣ်ဒီး ဘၣ်မနုၤအဃိသးလဲၣ် လၢအသုဝဲသ့ၣ်တဖၣ်လၢ BGF န့ၣ်ဒီး ပှၤတနီၤထံၣ်ဝဲဒၣ်လၢအိၣ်မုာ်အိၣ်ခုၣ်ဘၣ်လံ အီၣ်ဘၣ်လံ မၤသကိးဘၣ်တၢ်ဒီးပယီၤလံ လိၣ်ဘၣ်တၢ်ပယီၤမၤတၢ် လိၣ်ဘၣ်ခံပယီၤမၤခံ ကနၣ်ကနၣ်ဒီးတၢ်တခါအံၤအါနၤ တမ့ၢ်နတၢ်ဂဲၤဘၣ်အီၣ်ပှၤတဂၤ အတဘျ့တဆှီဒ်သိးဒီးပဆိကမိၣ် ပနၢ်ပၢၢ်ဘၣ်. အဃိသတးဒီးန့ၣ်ဒီး ယဆိကမိၣ်သးလၢခီဖျိလၢအသုဝဲသ့ၣ်တၢ်တူၢ်ဘၣ်အကလုာ်ကလုာ်အဃိန့ၣ် အသုဝဲသ့ၣ်တဖၣ်န့ၣ်ဒီး ကူၣ်ထီၣ်က့ၤဝဲဒၣ်လၢကဘၣ်မၤက့ၤဝဲဒၣ်လၢ KNA လီၤ. ဒ်သိးဒီးယတဲတ့ၢ်လံအါစုအါဘျီလီၤ. တၢ်ကတိၤတဖျၢၣ်အံၤန့ၣ်ဒီး မ့ၢ်ဝဲဒၣ် တၢ်ကတိၤတဖျၢၣ်လၢပကနၣ်အီၤမုာ်လီၤ. ကညီဒီကလုာ်သုးမုၢ်ဒိၣ် ဝံၤဘျီန့ၣ်ဒီး ကွဲးကဒီးဝဲဆူမဲာ်ညါ တဲဝဲဘၣ်ဃးကညီသုးခိးကီၢ်ဆၢ BGF KNA မၤအါထီၣ်အသုးဂံၢ်ဘါ အဖီခိၣ်အံၤန့ၣ် ကညီသးစၢ်စီၤ Albert Cho လၢအဟူးဂဲၤလၢထံရူၢ်ကီၢ်သဲးတဂၤ ပဲာ်ထံနီၤဖးဟ့ၣ်ထီၣ်အတၢ်ထံၣ်ဒ်အံၤန့ၣ်လီၤ. ပကလဲၤကနၣ်ပၠးကွၢ် သရၣ်စီၤ Albert ချိၣ် အဝဲတဲဝဲဒၣ်ကကါအံၤ အဝဲသ့ၣ်မ့ၢ်ဝဲဖီၣ်စုကဝဲၤကရူၢ်ကရၢအဃိ ကဘၣ်ဒီသဒၢလီၤအသးလီၤ. ဘၣ်မနုၤအဃိလဲၣ် တၢ်ပၢၢ်ဆၢကရူၢ်ဒုးလိာ်သးဒီးသုးမီၤစိရိၤအဆၢကတီၢ်အံၤ အမ့ၢ်တအိၣ်ကတီၤဘၣ်သးခဲကၢၤ တၢ်မ့ၢ်ဟဲမၤတံာ်တာ်အဝဲသ့ၣ်ကကဲထီၣ်တၢ်ဂ့ၢ်ကီ လၢအဂီၢ်မ့ၢ်နီၤ. အဃိဒ်သိး တၢ်ကီတၢ်ခဲသုတဟဲဘၣ်အီၤတဂ့ၤအဂီၢ်န့ၣ် အဝဲစ့ၢ်ကီးဘၣ်သူၣ်ထီၣ်အတၢ်အိၣ်မူလီၤ. အဝဲသ့ၣ်န့ၣ် ကအိၣ်ဒီးတၢ်သိၣ်တၢ်သီတၢ်ဘျၢလီၤ တၢ်လၢ BGF လီၤ. တၢ်လၢ BGF န့ၣ် အပူၤကွံာ်လၢညါခီခဲအံၤန့ၣ် အတၢ်အိၣ်ဆၢထၢၣ်တဒ်သိးလိာ်အသးလၢၤဘၣ်. ခဲအံၤ ပကွၢ်လီၤဂာ်လၢပှၤကူၣ်ဘၣ်ကူၣ်သ့ ဟ့ၣ်ကူၣ်ဟ့ၣ်ဖး အဝဲသ့ၣ်ကအိၣ်မး, အခီပညီပှၤမ့ၢ်တပာ်ပနီၣ်နၤဘၣ်ဆၣ် နကစၢ်ပာ်ပနီၣ်လီၤနသးကသ့အဂီၢ်န့ၣ် နကဘၣ်ဂုာ်ကျဲးစၢး အဆိကတၢၢ်လီၤ. အဃိ BGF အိၣ်ဒီးတၢ်သိၣ်တၢ်သီတၢ်မၤရဲၣ်ကျဲၤလၢခါဆူညါ ကဘၣ်အိၣ်ဆၢထၢၣ်ဒ်လဲၣ်မ့ၢ်နီၤအဂ့ၢ်န့ၣ် စံးဝဲန့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ် သရၣ်စီၤ Albert ချိၣ် အဝဲဒၣ် ပဲာ်ထံနီၤဖးဃာ်ဝဲဒၣ်ကကန့ၣ် ဝံၤဘျီန့ၣ် ကွဲးဝဲဒၣ်တကတီၢ်ဃီလၢ BGF KNA သုးဂံၢ်ဘါ အါထီၣ်အံၤ ကဲထီၣ်တၢ်ဘၣ်ယိၣ်ဘၣ်ဘှီ လၢကမျၢၢ်ထံဖိကီၢ်ဖိအဂီၢ် မ့ၢ်သ့ဝဲ ဒီးဘၣ်ဆၣ်လၢ BGF ဒီး KNLA အဘၢၣ်စၢၤ တၢ်ခးကဒါသးတမ့ၢ်လၢအကဲထီၣ်ညီဝဲဘၣ်အဂ့ၢ်န့ၣ် စီၤ Albert ချိၣ် ပဲာ်ထံနီၤဖးစံးအါထီၣ်ဝဲန့ၣ်လီၤ. မ့မ့ၢ်လၢတၢ်ခးလိာ်သးလၢခံခီခံကပၤလၢအဘၢၣ်စၢၤဒုး ဒ်သိးဒီးသုးခိၣ်တ့ၢ်ဝ့တဲဝဲဒၣ်လီၤ လၢတၢ်ဖီလာ်န့ၣ်ဒုးတဘျီဘျီဒုး တၢ်ဘၣ်ဂ့ၤဂူာ်လိာ်သးဒိၣ်ခိၣ်ဒိၣ်ဆံးဒုးကအိၣ် ဘၣ်ဆၣ်သနာ်က့ဒီး ပမ့ၢ်ဘၣ်ကွၢ်ကဒါက့ၤလၢတၢ်ဖီခိၣ်အပတီၢ်န့ၣ်ဒုး အါနၤ နီၢ်ကညီဒီးကညီလီၤနၤ တဲညီလိၤလိၤထံၣ်လိာ်သး တဲတကံၢ်တဲတကိးလိာ်သး အီၣ်ထံချီ အီၣ်တကိးမ့ၤလီၤ တၢ်တခါန့ၣ် တမ့ၢ်ခံအူကးကီးဘၣ် လၢခိၣ်နၢ်ပတီၢ်မး တၢ်ဒ်န့ၣ်န့ၣ် ပထံၣ်ဘၣ်ဃံးလီၤ ပထံၣ်ဘၣ်ဃံးလီၤ အဃိသတးဒီးန့ၣ်ဒီး ပမ့ၢ်ဘၣ်ကွၢ်လၢခိၣ်နၢ်ပတီၢ်န့ၣ်ဒုး တၢ်ကီတၢ်ခဲတအိၣ်ဘၣ် ပတဲညီတၢ်ကတိၤလၢာ်လၢာ်မး မ့မ့ၢ်လၢတၢ်ဖီလာ်ဒီး တဘျီဘျီန့ၣ် တၢ်လၢတၢ်မဲာ်ညါ တဘျီဘျီလၢ တၢ်အိၣ်သး လၢတၢ်မဲာ်ညါန့ၣ်ဒီး ကမၤသးဝဲတမျိုးက့ၤ ကကန့ၣ် ပှၤတၢ်ဘၣ်ဂ့ၤဂူာ်ဒုးကအိၣ်ဒၣ်ခီ ဝံၤလီၤန့ၣ် ကွဲးကဒီးဝဲ BGF မၤအါထီၣ်သုးဒ်အံၤ မ့မ့ၢ်ကမျၢၢ်ဒုး တၢ်ဘၣ်ယိၣ်အိၣ်အခီပညီ ဘၣ်ယိၣ်ဝဲလၢတၢ်ခးလိာ်သးကကဲထီၣ် လၢကညီဖိကဒဲကဒဲအဘၢၣ်စၢၤ ဒ်န့ၣ်သ့လီၤ. ဘၣ်ဆၣ်ယဆိကမိၣ်ဒုး အဝဲသ့ၣ်ကက့ၤခးကဒါကညီကဒဲကဒဲ ဒုးဟဲကဲထီၣ်တညီဘၣ်. မ့ၢ်ဝံၤတၢ်လၢသုးန့ၣ် နမၤအါထီၣ်အနီၣ်ဂံၢ် မ့ၢ်အါထဲလဲၣ်ဘၣ်ဆၣ် အကံၢ်အစီမ့ၢ်တအိၣ်ဘၣ် မ့ၢ်တအိၣ်န့ၣ် အခီပညီတအိၣ်ဘၣ်. ပမ့ၢ်က့ၤကွၢ်လၢပ KNLA န့ၣ် ပနီၣ်ဂံၢ်အိၣ်ဘၣ်ဆၣ် ပနီၣ်ဂံၢ်အိၣ်ဘၣ်ဆၣ် တၢ်ဂံၢ်စၢ်ဘါစၢ် ဒီးပှၤအိၣ်ဒီဒူၣ်လီၤ. ဘၣ်ဆၣ် ပတဒ်သိးဒီး BGF ဘၣ်မ့ၢ်နီၤ. ဝဲဒၣ်န့ၣ် ပဂဲၤဆၢထၢၣ်လၢပကပၢၢ်ဆၢတၢ်, အဝဲသ့ၣ်ခီန့ၣ် ဂဲၤဆၢထၢၣ်တဒ်သိးပှၤဘၣ်. အဝဲသ့ၣ်န့ၣ် ဘၣ်အိၣ်မူဒၣ်သ့သ့ဘၣ်ဘၣ် လၢတၢ်ခံခါအဘၢၣ်စၢၤ, အဃိဒ်သိးအိၣ်မူဝဲကသ့အဂီၢ် ဘၣ်မၤအါထီၣ်ဝဲအသုးဂံၢ်ဘါ ဒ်အံၤလီၤအဂ့ၢ်န့ၣ် စံးဝဲန့ၣ်လီၤ. အဝဲန့ၣ်ဒီးမ့ၢ်ကဒီးဝဲဒၣ်တၢ်ပဲာ်ထံနီၤဖးအသီတခါကဒီး, ဝံၤဘျီန့ၣ်ကွဲးကဒီးဆူမဲာ်ညါ BGF ကရူၢ်အံၤ လီၤဆီဒၣ်တၢ်သုးဟံးန့ၢ်တၢ်စိတၢ်ကမီၤကဲထီၣ်ဝံၤအလီၢ်ခံ, တၢ်ကစီၣ်ဟးထီၣ်လၢအတၢ်ပာ်ဖှိၣ်မၤသကိးတၢ်ဒီးသုးမီၤစိရိၤအိၣ်, ဒီးဒ်န့ၣ်အသိး တၢ်ခးလိာ်သးကဲထီၣ်စ့ၢ်ကီးလၢ BGF ဒီး KNLA အိၣ်ဝဲတလီၢ်လီၢ်န့ၣ်လီၤ. လၢတၢ်န့ၣ်အဃိ ဒ်သိးတၢ်သ့ၣ်တဖၣ်အံၤခါဆူညါ သုတအိၣ်ထီၣ်လၢၤတဂ့ၤအဂီၢ်န့ၣ်, လၢခံ လီၢ်ခံအံၤ ခံခီခံကပၤ တၢ်ဖီခိၣ် တၢ်ဖီခိၣ်ခိၣ်နၢ် တဲသကိးမၤဃူမၤဖိးတၢ်အိၣ်ဝဲအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. တၢ်တခါအံၤန့ၣ်ဒီးမ့ၢ်လီၤ, ကဘၣ်မၤဃူမၤဖိးက့ၤလီၤ. လၢအကတၢၢ်ကွဲးက့ၤဝဲဒ်န့ၣ်အသိး စးထီၣ်ဖဲ BGF ကအိၣ်ဆၢထၢၣ်က့ၤဒ် KNA လီၢ်ခံန့ၣ် စှၤနံၣ်အတီၢ်ပူၤအံၤ လီၤဆီဒၣ်တၢ်လၢလူၤပျဲၢ်ကီၢ်ဆၣ်အပူၤ BGF ထၢသုးသီ အိၣ်ထီၣ်ဝဲဖျိဖျိဖျါဖျါ, ဒီးတကးဒံးဘၣ် ဖဲအပူၤကွံာ် လါအီကူး 15 သီအနံၤန့ၣ် အသုးဟီၣ်ကဝီၤခံအပူၤ BGF မၤဝဲ 19 ဝီတဝီ ဂံၢ်ခီၣ်ထံးသုးတၢ်မၤလိ, ဒီးဖဲန့ၣ် သုးသီစံၣ်လီၤဝဲတၢ်မၤလိ 520 ဂၤဒ်န့ၣ်လီၤ. တၢ်တခါန့ၣ်ဒ်ယတဲဂုာ်တံၤဖိသကိးဖိ လါပူၤကွံာ်ဝံၤလံ. အဝဲန့ၣ်ဒီးမ့ၢ်ကဒီးဝဲဒၣ် ကညီ ပှၤစိာ်တၢ်စုကဝဲၤတဖု လၢအသုဝဲသ့ၣ်တဖၣ် ပထံၣ်ဘၣ် အသုဝဲသ့ၣ်တဖၣ်အတၢ်ဆီတလဲ အတၢ်ဒိၣ်ထီၣ်လၢသုးလၢဂံၢ်ဘါတကပၤန့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ် KIC အတၢ်ကစီၣ် ဖးဖျါဒုးသ့ၣ်ညါဂုာ်တမူသကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.